Hello ဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ January ထီၣ်ဝဲဒၣ် 6 သီ 2022 နီၤ, ဒီးအဝဲန့ၣ် တနံၤညါအံၤမ့ၢ်စ့ၢ်ကီးဝဲဒၣ် Thursday နီၤ, မုၢ်လ့ၢ်ဂီၤဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးတနံၤညါအံၤယဟဲထီၣ် live စဲးခံတစဲးနီၤ, ယမၤဘၣ်ဝဲဒၣ် T-shirt သ့ၣ်တဖၣ်ဒီး ယမဲာ်ချံဆါတပၤန့ၣ် အဘူးကဘျီၣ်လံ, အဆါတပှၢ်လီၤ ဘၣ်မနုၤလဲၣ်သ့ၣ်ညါဘၣ်. အကဲဝဲဒၣ်တၢ်ကိၢ်တၢ်ခုၣ်တဘၣ်လီၢ်ဘၣ်စးဘၣ်မ့ၢ်နီၤ, ဒ်သိးတၢ်ချၢန့ၣ်တၢ်ဂၢၢ်ယၤနီၤ, ဘျီဒ်န့ၣ် လၢကါပူၤအီၤဒ်န့ၣ် တၢ်ကိၢ်တလၢန့ၣ်ဧါ, ဘျီဒ်န့ၣ် တၢ်ကိၢ်သဝံခါန့ၣ် အဝဲမၤဘၣ်ဒိဝဲဒၣ်ယမဲာ်ချံယဲမ့ၢ်နီၤ. Okay ဒီးတနံၤညါအံၤန့ၣ် ကပာ်ဖျါထီၣ်န့ၢ်ဝဲဒၣ်သုနီၤ, ထံလီၢ်ကီၢ်ပူၤ တၢ်ကစီၣ်အရ့ဒိၣ်သ့ၣ်တဖၣ်နီၤ, လၢတၢ်ဒုးတၢ်ယၤလၢ ကရံၣ်နံၣ်ကီၢ်စဲၣ်မ့ၢ်ဂ့ၤ, ဒီးတၢ်ဒုးတၢ်ယၤလၢနီၤ, အဝဲန့ၣ် ကညီကီၢ်စဲၣ်မ့ၢ်ဂ့ၤနီၤ, တၢ်ဒုးဆူၣ်ဝဲဒၣ်ဒိၣ်မးလၢကရံၣ်နံၣ်ကီၢ်စဲၣ်ခဲအံၤနီၤ, ကဘီယူၤသ့ၣ်မတၤသ့ၣ်န့ၣ် ခးလီၤစ့ၢ်ကီးတၢ်နီၤ, ဒီးအဝဲန့ၣ် ပှၤကမျၢၢ်တဝဲဘၣ်ဃ့ၢ်မှံဟးဖျိးနီၤ, တၢ်ဒုးတၢ်ယၤန့ၣ်နီၤ ဆူၣ်ဝဲဒၣ်သပှၢ်လီၤနီၤ. အဃိသတးန့ၣ် ကရံၣ်နံၣ်တၢ်ကစီၣ်တဝဲပာ်ဖျါထီၣ်စ့ၢ်ကီးဝဲဒၣ်နီၤ, တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢကရံၣ်နံၣ်ကီၢ်စဲၣ်ဝဲအံၤဂ့ၤ, ဒီးယကပာ်ဖျါထီၣ်န့ၢ်သုန့ၣ်လီၤနီၤ. ဒီးကပာ်ဖျါထီၣ်ဆိဝဲဒၣ်လၢနီၤ, အဝဲန့ၣ် လါထီၣ် 6 သီ လါထီၣ် 6 သီ အဝဲန့ၣ် တၢ်ပာ်ဖျါဘၣ်ဃးလၢတၢ်ဒုးတၢ်ယၤအဂ့ၤနီၤ, Karenni National Defense Force နီၤ, KNDF ဒၣ်ဝဲပာ်ဖျါထီၣ်ဝဲဒၣ်နီၤ, တၢ်ဒုးတၢ်ယၤလၢ 2022 နီၤ, လါ January ထီၣ် 6 သီအနံၤ လွိုင်ကော်မြို့နယ် နီၤ, လွိုင်ကော် ကယန်းသာယာ သဝီခီၣ်ထံးဖဲန့ၣ်န့ၣ်နီၤ, ပယီၤသုးတဖၣ် အကင်းပုန်းနီၤ, အဝဲန့ၣ်အစခန်းတခါန့ၣ်နီၤ, မဟါကတနံၤနီၤ, အဝဲသ့ၣ်အတၢ်အီၣ်ဒ်န့ၣ်လၢမဟါကတနံၤမ့ၢ်နီၤ, ဂီၤခီ 3 နၣ်ရံၣ် နၣ်ရံၣ် 30 ထဲန့ၣ်, 3 နၣ်ရံၣ် အမံးနံး 30 ဖဲန့ၣ်န့ၣ်နီၤ, ကရံၣ်နံၣ်သုးမုၢ်ဒိၣ်လၢအမ့ၢ်ဒၣ် KA ဒီး KNDF နီၤ, PDF သ့ၣ်တဖၣ်န့ၣ်နီၤ နုာ်လီၤခးဝဲဒၣ်, ဒီးတၢ်ခးလိာ်သးတၢ်ဒုးဝဲန့ၣ် တံာ်တာ်ဝဲဒၣ် 2 နၣ်ရံၣ်နီၤ, 2 နၣ်ရံၣ်ညါ ဒီးလၢပယီၤသုးခီပၤဒၣ်ဝဲန့ၣ်နီၤ သံဝဲဒၣ် 15 ဂၤနီၤ, ဒီးဘၣ်ဒိဘၣ်ထံးဝဲဒၣ်ဒီဒူၣ်ဒီထၢနီၤ, အဝဲန့ၣ်လၢကရံၣ်နံၣ်ကီၢ်စဲၣ်နီၤ, အဝဲန့ၣ် တၢ်ဒုးကဲထီၣ်ဝဲဒၣ် လါထီၣ် 6 သီအနံၤနီၤ, လၢအဝဲသ့ၣ်နုာ်လီၤခးပယီၤစခန်း, ဒီးလၢဒံၣ်မီစိၣ်ဖဲန့ၣ် ဒီပိာ်စံဖဲန့ၣ်စ့ၢ်ကီး ယဲၢ်မံလါဃုမံလးဖဲန့ၣ်န့ၣ်နီၤ ဒံၣ်မီစိၣ်ဒီးလွိုင်ကော်ခံခီကပၤလၢာ်တဝဲန့ၣ်နီၤ, ပယီၤသုးသ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢနီၤ သုးကျိၤန့ၣ်သၢဘိဒၣ်ဝဲနီၤ, ဒီးတၢ်ဒုးတၢ်ယၤဆူၣ်ဝဲဒၣ်ဖဲန့ၣ်နီၤ, ဒီးအဝဲသ့ၣ်တၢ်ဒုးတၢ်ယၤလၢဒီပိာ်စံနီၤ ယဲၢ်မံလါဃုမံလးဖဲန့ၣ်နီၤ, ကဲဝဲဒၣ်လၢလါထီၣ် 6 သီအနံၤ ဂီၤခီ 8 နၣ်ရံၣ်နီၤ, ဒီးအဝဲန့ၣ်တုၤဝဲဒၣ်လၢဟါလီၤခီနီၤ, အဝဲန့ၣ် ဟါလီၤခီ 3 နၣ်ရံၣ်နီၤ, စးထီၣ်ဝဲဒၣ်လၢဂီၤခီ 8 နၣ်ရံၣ်, တၢ်ဒုးန့ၣ်စးထီၣ်ဝဲဒၣ်လၢဂီၤခီ 8 နၣ်ရံၣ်, ဒီးတုၤလီၤဝဲဒၣ်လၢဟါလီၤခီ 3 နၣ်ရံၣ်ဒၣ်ဝဲန့ၣ်နီၤ, တၢ်ဒုးဆူၣ်ဝဲဒၣ်နီၤ, ဒီးပယီၤသုးခီပၤန့ၣ်နီၤ သံစ့ၢ်ကီးဝဲဒၣ်ဃိးဂၤနီၤ, ပယီၤသုးခီပၤန့ၣ်နီၤ သံစ့ၢ်ကီးဝဲဒၣ် အဝဲန့ၣ် ဃိးဂၤနီၤ, ဒီးဘၣ်ဒိဘၣ်ထံး ဘၣ်ဒိဘၣ်ထံးဝဲဒၣ်ယဲၢ်ဂၤမ့ၢ်နီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်ဘၣ်ဒိဝဲဒၣ်အါအဃိန့ၣ် ဟဲထီၣ်ဝဲဒၣ်လၢနီၤ tanker နီၤ, tanker သ့ၣ်တဖၣ်နီၤ, ဒီးအဝဲန့ၣ် ဒ်သိးအပှၤသုးဖိလၢအသံသ့ၣ်တဖၣ်နီၤ, အသံသ့ၣ်တဖၣ်အစိာ်န့ၣ် အဝဲသ့ၣ်ကမၤလီၤမၢ်ဝဲအဂီၢ်န့ၣ်နီၤ အဝဲသ့ၣ်ဒွဲၣ်အူဝဲဒၣ်နီၤ. အဃိသတးန့ၣ် တအဲၣ် ပကတဲတၢ်လၢအပှၤသ့ၣ်သံဒီဒူၣ်ဒီထၢနီၤ, ဘၣ်ဒိစ့ၢ်ကီးဝဲဒၣ်အဝဲသ့ၣ်အသးသဟီၣ်မ့ၢ်ဧါနီၤ, လၢတၢ်န့ၣ်အဃိန့ၣ် ကပာ်လီၤကဒၢဝဲဒၣ်အဂီၢ်န့ၣ်နီၤ ဒွဲၣ်အူဝဲဒၣ်နီၤ အပှၤလၢအသံသ့ၣ်တဖၣ်အဂီၢ်မ့ၢ်နီၤ. ဒီးတကးဒံးဘၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ လၢဃုမံလၤဖဲန့ၣ်စ့ၢ်ကီးနီၤ အဒွဲၣ်အူဝဲဒၣ်နီၤ, ဒွဲၣ်အူထီၣ်ဝဲဒၣ်ဟံၣ်န့ၣ်နီၤ လွံၢ်ဖျၢၣ်ထဲန့ၣ်ညါနီၤ. ဒီးပယီၤသုးသ့ၣ်တဖၣ်န့ၣ်နီၤ လၢလွဲၢ်ကီၢ်ဝ့ၢ်နီၤ မိုင်းလုံးရပ်ကွက် ဖဲန့ၣ်နီၤ ဒံၣ်မီစိၣ်ဃုမံလၤနီၤ, ဒီးဘဲတလ့ၣ်သဝီဖဲန့ၣ်န့ၣ်နီၤ အဝဲသ့ၣ်နီၤ ပာ်လီၤဆီလီၤပာ်လီၤအသးမ့ၢ်နီၤ, ရၤလီၤအသးနီၤ တၢ်လီၢ်ဖဲန့ၣ်သ့ၣ်တဖၣ်နီၤ. ဒီးမ့မ့ၢ်ဝဲဒၣ်လၢနီၤ KA, KNDF, PDF သ့ၣ်တဖၣ်န့ၣ်နီၤ တၢ်ဒုးလၢအကဲထီၣ်ဝဲဒၣ်နီၤ လါထီၣ် 6 သီအနံၤန့ၣ် အဝဲသ့ၣ်ခီပၤန့ၣ်နီၤ ဘၣ်ဒိဘၣ်ထံးတအိၣ်ဘၣ်နီၤ, ဒီးအဝဲသ့ၣ်က့ၤဂုာ်လီၤက့ၤဝဲဒၣ်လီၢ်ခံနီၤ. အဃိသတးန့ၣ် ကဲဒၣ်တၢ်ဒုးစဲးပြဲးနီၤ ထီၣ်ခးမ့ၢ်ဂုာ်လီၤခံမ့ၢ်ဧါနီၤ. အဃိသတးန့ၣ် တၢ်ဒုးကဲထီၣ်ဝဲန့ၣ်နီၤ ပယီၤသုးတဖၣ်န့ၣ်နီၤ ဘၣ်ဒိဝဲဒၣ်အါမးနီၤ. ဒီးဖဲအံၤန့ၣ် ကးတိတခါလၢအဝဲန့ၣ် ကရံၣ်နံၣ်တၢ်ကစီၣ် ကန္တာရဝတီ Times ပာ်ဖျါထီၣ်ဝဲဒၣ်နီၤ, တပျ့ၤနီၤ သေဒဏ်နီၤ, အဝဲန့ၣ် မပြေးလို့ကော ဘာထူလို့လဲကောနီၤ, အတဲဒၣ်ပျဲၢ်မ့ၢ်နီၤ, မ့ၢ်စံၣ် မ့ၢ်ဟးစံၣ်ထီၣ်လၢသုပူၤန့ၣ်နီၤ တဲဒၣ်လၢ တၢ်ကစံၣ်ညီၣ်သံနီၤ, ပျဲၢ်တဖၣ်တဲဆၢအံၤနီၤ, မ့ၢ်တစံၣ်ထီၣ်လၢသုပူၤနာ်က့သ့ၣ် ဘၣ်သံက့ၤလီၤနီၤ မ့ၢ်ဧါနီၤ. ဒီး အဝဲန့ၣ်နီၤ မ့ၢ်ဝဲဒၣ်လၢတၢ်ဒုးကဲထီၣ်ဝဲဒၣ်လၢ 6 သီအနံၤနီၤ, ဒီးအဝဲန့ၣ်အိၣ်စ့ၢ်ကီးဝဲဒၣ် video ဖဲအံၤနီၤ ကမ့ၢ်ဝဲဒၣ်ပှၤကမျၢၢ်ဒိဝဲဒၣ်နီၤ လၢပယီၤသုးဟဲဝဲဒၣ်လၢအဝဲန့ၣ် ဝ့ၢ်ပူၤအသဝီပူၤဒ်န့ၣ်မ့ၢ်နီၤ. ဒိခူသူၣ်ဝဲဘၣ်ယၤလီၤ. နထံၣ်နီၤ အိၣ်လၢဟံၣ်ပူၤဒိဃီၤန့ၣ် အဝဲန့ၣ် ပယီၤသုးသ့ၣ်တဖၣ်ဟးလၢကျဲမုၢ်ခိၣ်န့ၣ် လီၤပျံၤဒိၣ်မးနီၤ. ဘၣ်မနုၤဃိလဲၣ် အဝဲသ့ၣ်မ့ၢ်လဲၤနုာ်လီၤလၢပှၤဟံၣ်ပှၤဃီန့ၣ်ယါနီၤ, အမၤဒၢၣ်ပှၤသ့ၣ်ဧါ, အမၤပကတဲဒ်လဲၣ်, ဂုာ်န့ၢ်ဆူၣ်န့ၢ်, ဂုာ်ဆူၣ်ဖျိဆူၣ်န့ၢ်ဝဲဒၣ်သ့ၣ်မ့ၢ်နီၤ. ပှၤဒိတၢ်နာ်က့သ့ၣ် ဘၣ်ဒိခူသူၣ်ခူလ့ၤဝဲစ့ၢ်ကီးလီၤ. နကွၢ်လၢအပိာ်စၢ်န့ၣ်နီၤ နသ့ၣ်ညါလီၤ အဘၣ်ဒိခူသူၣ်ဝဲဒၣ်, အဟးဝ့ၤဝီၤဝဲဒၣ်လၢပှၤဟံၣ်မဲာ်ညါဖဲန့ၣ်နီၤ. တဘျုးဂၤညါ. တၢ်လီၢ်ဖဲန့ၣ်လီၤ. အဟးဝ့ၤဝီၤဝဲဒၣ်ဖဲန့ၣ် တဘျုးဂၤညါမ့ၢ်နီၤ. Okay ဒီးကပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် လါထီၣ် 7 သီနံၤနီၤ လၢကရံၣ်နံၤကီၢ်စဲၣ်တၢ်ဒုးတၢ်ယၤတၢ်ပာ်ဖျါဒၣ်ဝဲနီၤ. ဒီး KNDF နီၤ B14 နီၤ ပကတဲဒ်လဲၣ်အဒ့ကန့ၣ်နီၤ ပာ်ဖျါထီၣ်ဝဲဒၣ်နီၤ မုၢ်နံၤမုၢ်သီန့ၣ် 2022 January ထီၣ် 7 သီနီၤ. ဒီးပာ်ဖျါထီၣ်ဝဲဒၣ်လၢ 2021 December 28 သီအနံၤန့ၣ်နီၤ စးထီၣ်ဝဲဒၣ်လၢ December 28 သီလၢ 2021 အနံၤန့ၣ်နီၤ ပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ ဟဲလီၤဝဲဒၣ်လၢလွဲၢ်ကီၢ်နီၤ ရှါတီဖဲန့ၣ် ဟဲထီၣ်ဝဲဒၣ်ဒီဒူၣ်ဒီထၢနီၤ ဟဲထီၣ်ဝဲဒၣ်လၢအနီၣ်ဂံၢ်အါအါဂီၢ်ဂီၢ်နီၤ မ့ၢ်ဝံၤန့ၣ်နီၤ တၢ်ခးလိာ်သးနီၤ ကဲထီၣ်ဝဲဒၣ်ဒီး KA ဒီး KNDF အဘၢၣ်စၢၤနီၤ ဒီးပယီၤသုးတပၤန့ၣ်နီၤ အဝဲသ့ၣ်တဖၣ်ဟဲဝဲဒၣ်တၢ်လီၢ်န့ၣ်နီၤ တၢ်လီၢ်လၢအဝဲသ့ၣ်ဟဲထီၣ်ဝဲဒၣ်န့ၣ်နီၤ ခးဝဲဒၣ်ကျိဖးဒိၣ်သ့ၣ်ကျိဖိသ့ၣ်နီၤ မ့ၢ်ဝံၤန့ၣ်နီၤ ဟဲထီၣ်ဝဲဒၣ်လၢ bulldozer နီၤ bulldozer န့ၣ် ကါလၢအထိကွံာ်ဒၣ်မ့ၢ်နီၤ ဟဲထီၣ်ဝဲဒၣ်လၢ bulldozer ဒ်န့ၣ်သ့ၣ်တဖၣ်နီၤ လၢတၢ်န့ၣ်အဃိန့ၣ်နီၤ အဝဲသ့ၣ်တဖၣ်မၤဟးဂူာ်ဟးဂီၤတၢ် ဒီးမ့ၢ်ဝံၤန့ၣ် အဝဲသ့ၣ်ပာ်လီၤဝဲဒၣ်အလီၢ်ဖဲပာ်လီၤသဝီနီၤ ဒီးနုာ်လီၤဝဲဒၣ်လၢပှၤဟံၣ်ပှၤဃီနီၤ ဃုဝဲဒၣ်တၢ်နီၤ ဒီးမၤဟးဂီၤစ့ၢ်ကီးဝဲဒၣ်ဟံၣ်တနီၤနီၤ လၢတၢ်န့ၣ်အဃိန့ၣ်နီၤ ပှၤကမျၢၢ်မိၢ်ပၢ်သ့ၣ်တဖၣ်လၢတၢ်ဘံၣ်တၢ်ဘၢအဂီၢ်နီၤ အဝဲန့ၣ် ဒီးလၢကဒီသဒၢဝဲဒၣ်နီၤ ကဒီသဒၢလီၤအသးအဂီၢ် ဒီးလၢတၢ်ဘံၣ်တၢ်ဘၢအဂီၢ်န့ၣ်နီၤ အဝဲကမၤသကိးတၢ်ဒီး KA KNDF နီၤ ဒီးလၢလွဲၢ်ကီၢ်ရှါတီနီၤ ပှၤလၢကျဲလၢဟးထီၣ်ဟးလီၤဒၣ်တဘိ လွဲၢ်ကီၢ်ရှါတီကျဲန့ၣ်မ့ၢ်နီၤ တၢ်ဘၣ်နီၤ အဝဲန့ၣ် ကါသ့ၣ်တဖၣ်န့ၣ်နီၤ ဒ်သိးကါလၢအဝဲန့ၣ် ပကတဲတၢ်လဲၣ် အဝဲန့ၣ် အဘၢဒီခိၣ်ဒ်န့ၣ်သ့ၣ်တဖၣ်န့ၣ်မ့ၢ်နီၤ တၢ်ပဲာ်ဃာ်ပာ်စၢၤမ့ၢ်နီၤ စံးတၢ်န့ၣ် အဝဲသ့ၣ်မ့ၢ်ဟးထီၣ်ဟးလီၤဝဲဒၣ်လၢကါလၢအပဲာ်နီၤ မၤလီၤပှီၢ်ယၤ ပှၤတထံၣ်လၢအကိာ်ပူၤဒၣ်န့ၣ်နီၤ အဝဲန့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် အကဲကမျၢၢ်ဧါ အကဲဝဲဒၣ်ပယီၤသုးဧါန့ၣ် ပှၤတသ့ၣ်ညါဘၣ်မ့ၢ်နီၤ မ့ၢ်ဧါ. အဃိသတးန့ၣ် အဝဲသ့ၣ်ပဲာ်ဝဲဒၣ်နီၤ စးထီၣ်ဝဲဒၣ်လၢနီၤ အဝဲန့ၣ် ပဲာ်ဝဲဒၣ်တုၤဝဲဒၣ်လၢလါ January ထီၣ် 7 သီနီၤ စးထီၣ်ဝဲဒၣ်လၢ January ထီၣ် 7 သီနီၤ တုၤဝဲဒၣ်လၢ January 13 သီန့ၣ် ကပဲာ်ဝဲဒၣ်နီၤ စံးတၢ်န့ၣ် ပှၤဟးထီၣ်ဟးလီၤန့ၣ် တဘၣ်ဟးထီၣ်ဟးလီၤဝဲဒၣ်လၢနီၤ ကါလၢအမ့ၢ်တၢ်ပာ်ကါနီၤ မၤလီၤပှီၢ်ကါဒ်န့ၣ်သ့ၣ်တဖၣ်ဘၣ်နီၤ လၢတၢ်ဒုးတၢ်ယၤဆၢကတီၢ် ဒီးအဂၤတမံၤန့ၣ် ပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ အဝဲသ့ၣ် လီၢ်အသးဒ်သိးပှၤကမျၢၢ်နီၤ ဟးဒိဝဲဒၣ်လၢပှၤကမျၢၢ်ကါနီၤ ကၤဝဲဒၣ်ပှၤကမျၢၢ်တၢ်ကူတၢ်ကၤနီၤ ဒီးပာ်မၤဝဲဒၣ်အသးဒ်သိးပှၤကမျၢၢ်ဒ်န့ၣ်သ့စ့ၢ်ကီးမ့ၢ်နီၤ အဃိန့ၣ် တၢ်ဘၣ်ယိၣ်အိၣ်ဝဲဒၣ်အဃိန့ၣ် အဝဲသ့ၣ်ထုးထီၣ်ဝဲဒၣ်တၢ်ဘျၢန့ၣ်လီၤ. Okay ဒီးခဲအံၤန့ၣ်နီၤ ကလဲၤကဒီးလၢနီၤ ကရံၣ်နံၣ်ကီၢ်စဲၣ်ဝံၤလံ ပကလဲၤကဒီးလၢကီၢ်သူလ့ၤတပၤနီၤ ကီၢ်သူလ့ၤတပၤန့ၣ်နီၤ လၢလ့ၣ်က့ၤကီၢ်တဝဲန့ၣ်နီၤ တၢ်ဒုးတၢ်ယၤတဝဲန့ၣ်နီၤ ဆူၣ်ဝဲဒၣ်ဒ်လီၤနီၤ တုၤလၢခဲအံၤန့ၣ်နီၤ အဝဲန့ၣ် တၢ်ဒုးတၢ်ယၤတလီၤပံာ်ဒံးဘၣ်နီၤ ဒီး လၢလါ December 15 သီအနံၤနီၤ တၢ်ဒုးစးထီၣ်ဝဲဒၣ်လၢလ့ၣ်က့ၤကီၢ်နီၤ မၠၣ်ဝတံၤကဲဝဲဒၣ်လၢရၤမတံနီၤ ဝ့ၢ်ရၤမတံ ကလံၤထံးတခီဖဲန့ၣ်နီၤ ဒီးတုၤလီၤဝဲဒၣ်လၢ 2022 နီၤ လါ January ထီၣ် 4 သီဝံၤအလီၢ်ခံန့ၣ်နီၤ တၢ်ဒုးတၢ်ယၤန့ၣ်နီၤ ဆူၣ်န့ၢ်ဒိၣ်န့ၢ်ဒံးဝဲဒၣ်လၢအဝဲန့ၣ် အလီၢ်ဒံးမ့ၢ်နီၤ ဆူၣ်ဒိၣ်န့ၢ်ဒံးလၢအလီၢ်နီၤ ဒီးလၢအပူၤကွံာ်တနံၤ December အပူၤကွံာ်တနံၣ်အပူၤ December 14 သီအနံၤန့ၣ်နီၤ မၠၣ်ဝတံၤဝ့ၢ်ကလံၤ လၢအစီၤကၠိဒီးမၠၣ်ဝတံၤဝ့ၢ်ကလံၤစိနီၤ အဝဲကလံၤထံးနီၤ ခွံမံၤလးဖဲန့ၣ်နီၤ လ့က့ၤကီၢ်ဝ့ၢ်လၢဘၣ်တၢ်သူၣ်ထီၣ်လၢတၢ်မုာ်တၢ်ခုၣ်အဂီၢ်တဝဲန့ၣ်နီၤ, ပယီၤသုးဟဲထီၣ်ဝဲဒၣ်လွံၢ်ကျိာ်နီၤ, ပယီၤသုးလွံၢ်ကျိာ်နီၤ, ဟဲနုာ်လီၤဝဲဒၣ်ဒ်သိးအထီၣ်ဝဲဒၣ်တၢ်ဒံးကါန့ၣ်နီၤ, ဟဲနုာ်လီၤဖီၣ်ဝဲဒၣ်နီၤ ပှၤကမျၢၢ်နီၤ, လၢတၢ်သဘံၣ်သဘုၣ်ကဲထီၣ်ဝဲဒၣ် ဒ်န့ၣ်အဖီခိၣ် December 15 သီတဝဲန့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဒၣ် KNLA သုးက့ဃုနီၤ, အဝဲသ့ၣ်ပာ်ဖှိၣ်သကိးဝဲဒၣ် ဒီးဒုးသကိးဝဲဒၣ်နီၤ, ဒီးလၢတၢ်ဒုးဝဲန့ၣ်န့ၣ်နီၤ December လါ 23 သီနီၤ, တုၤဝဲဒၣ်လၢ 25 သီန့ၣ်နီၤ, သၢသီဆၢတဲာ်အတီၢ်ပူၤနီၤ, ဒီးတကးဒံးဘၣ် December 27 သီအနံၤန့ၣ်နီၤ, ပယီၤသုးန့ၣ် ဟဲကွံာ်လီၤဝဲဒၣ်မ့ၣ်ပိၢ်လၢကဘီယူၤသ့ၣ်တဖၣ်နီၤ, ဒီးခးလီၤစ့ၢ်ကီးဝဲဒၣ်ကျိဖးဒိၣ်လၢဟီၣ်ခိၣ်ဖီခိၣ်နီၤ, တပယူၢ်ဃီနီၤ, ဒီးအဝဲန့ၣ် ကဲဝဲဒၣ်ပခးလီၤဝဲဒၣ် ခးလီၤဝဲဒၣ်ကျိဖးဒိၣ်သ့ၣ်နီၤ လၢအထံၣ်လၢအကယၤညါနီၤ, ဒီးလၢတၢ်ဒုးဒီတကတီၢ်ညါန့ၣ်နီၤ, တၢ်ဒုးနီၤ အဆူၣ်ကတၢၢ်ဝဲဒၣ်နီၤ တၢ်လီၢ်သ့ၣ်တဖၣ်န့ၣ်နီၤ, သဝီ သဝီ 15 ဖျၢၣ်ထဲန့ၣ်ညါနီၤ, ပှၤ 200,000 ညါန့ၣ်နီၤ, အဝဲသ့ၣ်ဘၣ်ပာ်တ့ၢ်ကွံာ်ဝဲဒၣ်ဟံၣ်ဃီ ဒီးဘၣ်စံၣ်ဃီၣ်ဝဲဒၣ်နီၤ, ဘၣ်ဃ့ၢ်အိၣ်ကဒုဝဲဒၣ်လၢယိၤကီၢ်ခီပၤနီၤ, ဒီးလၢ December လါလၢာ်ဖဲန့ၣ် တၢ်လီၢ်တနီၤန့ၣ်နီၤ, တၢ်ဒုးတၢ်ယၤနီၤ တၢ်ခးလိာ်သးတအိၣ်ဘၣ်နီၤ, ဘၣ်ဆၣ်ဒီးနီၤ, အဝဲန့ၣ်မ့မ့ၢ်ဝဲဒၣ်လၢနီၤ အဝဲန့ၣ် ယိၤကီၢ်ဒီးဝ့ၢ်ရၤမတံအဘၢၣ်စၢၤဖဲန့ၣ်နီၤ, လၢမ့ၢ်တၢ်လ့မၠဲၣ်နီၤ မီထီၣ်တလ့နီၤ မ့ၢ်လၢပာ်ဖလူကံဖလူလ့နီၤ သဝီဖဲန့ၣ်သ့ၣ်တဖၣ်န့ၣ်နီၤ, အဝဲန့ၣ်ပှၤကမျၢၢ်ဟဲက့ၤဝဲဒၣ်လၢ ဟဲက့ၤဝဲဒၣ်လၢအဝဲသ့ၣ်အိၣ်တၢ်ဆိးလီၢ်တနီၤအိၣ်စ့ၢ်ကီးဝဲဒၣ် ဘၣ်ဆၣ်ဒီးလၢ December 29 သီအနံၤန့ၣ်နီၤ လၢလ့က့ၤကီၢ်ခီၣ်ထံးနီၤ ယသ့ၣ်ကူၣ်ဖဲန့ၣ် ပယီၤသုးအတၢ်ခွဲမူနီၤ ပာ်ဃုာ်ဝဲဒၣ်နွံဂၤနီၤ, အဝဲသ့ၣ်တဖၣ်နီၤ KNLA ဒၣ်ဝဲနီၤ ဖီၣ်န့ၢ်ဃာ်ဝဲဒၣ်နီၤ အဃိသတးန့ၣ် တၢ်ဒုးတၢ်ယၤကဲထီၣ်ကဒီးနီၤ, ဒီးတၢ်ဒုးတၢ်ယၤကဲထီၣ်ဝဲဒၣ်နီၤ လါ January 3 သီဖဲန့ၣ်န့ၣ်နီၤ လၢပယီၤသုးပာ်ခးလီၤဝဲဒၣ်ကျိဖးဒိၣ်အဃိန့ၣ်နီၤ အဝဲန့ၣ်လၢဖလူသဝီဖဲန့ၣ်နီၤ ပှၤသး 40 နံၣ်တဂၤနီၤ အဝဲသံစ့ၢ်ကီးဝဲဒၣ်နီၤ, ဒီးတၢ်ဒုးတၢ်ယၤန့ၣ်နီၤ က့ၤကဲထီၣ်ကဒါက့ၤဝဲဒၣ်အဃိန့ၣ် ပှၤကမျၢၢ်ဒီးဘၣ်ဃ့ၢ်ထီၣ်ဝဲဒၣ်နီၤ, လၢလါ January 3 သီအနံၤနီၤ ဖလူလၢဖလူခီပၤနီၤ လ့က့ၤကီၢ်ဖဲန့ၣ် တၢ်ဒုးသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ်နီၤ ဖလူမ့ၢ်လၢပၢ်နီၤ အ့ကၠ့မၠဲၣ် မီထီၣ်တလ့နီၤ ပှၤကမျၢၢ်နီၤ 100,000 ဃၣ်ဃၣ်ညါနီၤ အဝဲသ့ၣ်ဘၣ်က့ၤစံၣ်ကဒါက့ၤဝဲဒၣ်လၢယိၤကီၢ်ခီပၤနီၤ, ဒီးပှၤလၢဟးစံၣ်ဝဲဒၣ်အကျါန့ၣ်နီၤ ပှၤဂၤ 200 ဒၣ်ဝဲနီၤ အဝဲသ့ၣ်လဲၤအိၣ်ဝဲဒၣ်လၢမဲကိၣ်က့နီၤ တၢ်ပာ်လီၤတၢ်ဒုးအိၣ်ထီၣ်ဝဲဒၣ်ဒီးကဝီၤ ပတဲလၢစခါမ့ၢ်နီၤ တစိၤတလီၢ်ဒၣ်ဝဲ, မ့မ့ၢ်ဒၣ်ပှၤဂၤသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢနီၤ အဝဲန့ၣ်သုးမွဲကျိကၢၢ်နံၤနီၤ လၢအဝဲန့ၣ် ကီၢ်ဆၢဖဲန့ၣ် ပာ်လီၤဝဲဒၣ်ဒဲဒီးအိၣ်ဝဲဒၣ်ဖဲန့ၣ် December 14 သီအနံၤန့ၣ်နီၤ ပယီၤသုးသ့ၣ်တဖၣ်ဟဲထီၣ်ကဒီးလၢလ့က့ၤကီၢ်အဝ့ၢ်နီၤ ဟဲအူနုာ်လီၤဝဲဒၣ်နီၤ တၢ်သဘံၣ်သဘုၣ်ကဲထီၣ်ဝဲဒၣ်ဖဲန့ၣ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ပှၤ 24 ဂၤက့နီၤ ဖီၣ်ဝဲဒၣ်ပှၤ 24 ဂၤက့နီၤ ဒီးတၢ်ဒုးတၢ်ယၤနီၤ အဝဲန့ၣ်ဖဲန့ၣ်ပယီၤသုးခီပၤဃုဂၤနီၤ ပာ်ဃုာ်ဝဲဒၣ် BGF န့ၣ်နီၤ ခံဂၤဒၣ်ဝဲန့ၣ်နီၤ တၢ်ဖီၣ်န့ၢ်စ့ၢ်ကီးဝဲဒၣ်အီၤနီၤ အဃိန့ၣ် အဝဲန့ၣ်မ့ၢ်ဝဲဒၣ်လ့က့ၤကီၢ်တၢ်ဂ့ၢ်တၢ်ကျိၤပာ်ဖှိၣ်ဒၣ်ဝဲ, ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ အဝဲန့ၣ်ပယီၤသုးသၢဂၤနီၤ ဟဲပာ်လီၤစ့ၢ်ကီးဝဲဒၣ်တၢ်စုကဝဲၤနီၤ လၢ KNU အအိၣ်နီၤ အဝဲန့ၣ် KIC တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ဒီးအဝဲန့ၣ်လၢမုၢ်တြီၢ်ကီၢ်ရ့ၣ်နီၤ အပူၤကွံာ်ဝဲဒၣ်တနံၤလါ January 6 သီအနံၤဒၣ်ဝဲန့ၣ်နီၤ ပယီၤသုးအပှၤသၢဂၤဒၣ်ဝဲနီၤ ဟဲပာ်လီၤဝဲဒၣ်နီၤ တၢ်စုကဝဲၤလၢသုးက့ယဲၢ်အအိၣ်ပာ်ဃုာ်ဝဲဒၣ်ဒီးနီၤ အဝဲန့ၣ်တၢ်စုကဝဲၤသ့ၣ်တဖၣ်နီၤ ဒီးတၢ်ကစီၣ်လၢမုၢ်တြီၢ်ကီၢ်ရ့ၣ်ဒၣ်ဝဲပာ်ဖျါထီၣ်ဝဲဒၣ်, ဒီးလူၤသီကီၢ်ဆၣ်နီၤ ကၠီၤမုၢ်ပျီတၢ်လီၢ် ပယီၤသုးလၢအပာ်လီၤသးလၢကၠီၤမုၢ်ပျီတၢ်လီၢ်ဖဲန့ၣ်ဒၣ်ဝဲနီၤ လၢအမ့ၢ်ဒၣ် ခမရ 439 ဒၣ်ဝဲနီၤ ပှၤသုးဖိလၢအမ့ၢ်ဒၣ် အောင်မင်းခိုင် အသးနံၣ် 29 နံၣ်နီၤ မံသ့သၣ် အသးနံၣ် 22 နံၣ် ဒီး သန်းထွေး 21 နံၣ်န့ၣ်နီၤ အဝဲသ့ၣ်န့ၣ်နီၤ ဟဲထီၣ်ဝဲဒၣ်လၢသုးက့ယဲၢ်နီၤ အဝဲန့ၣ်ဃုဝဲဒၣ်ကျဲမ့ၢ်နီၤ စံးတၢ်န့ၣ် ဘျးစဲဝဲဒၣ် ဘျးစဲ ဃုဝဲဒၣ်ကျဲဒီးဘျးစဲဝဲဒၣ်လၢအဝဲန့ၣ်သုးက့ယဲၢ် ပကတဲဒ်လဲၣ်နီၤ ပှၤဘၣ်မူဘၣ်ဒါဒ်န့ၣ်ဧါနီၤ ဒီးအဝဲသ့ၣ် ဟဲပာ်လီၤဝဲဒၣ်တၢ်စုကဝဲၤနီၤ ဒီးတဲဝဲဒၣ်မ့ၢ်နီၤ လၢအဝဲသ့ၣ်အစခါပူၤန့ၣ် တၢ်အီၣ်တၢ်အီတလၢပှဲၤဘၣ်အဖီခိၣ်နီၤ တဲဒၣ်တၢ်ကဟဲဆှၢန့ၢ်အဝဲသ့ၣ်ယဲၢ်ခး တၢ်အီၣ်တၢ်အီန့ၣ် တလၢပှဲၤဘၣ်တကးဒံးဘၣ်နီၤ တၢ်မၤနၢၤဝဲဒၣ်အီၤဒိၣ်မးနီၤ လၢအဝဲသ့ၣ်စခါပူၤန့ၣ်နီၤ လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ဟးစံၣ်ထီၣ်ဝဲဒၣ်နီၤ ဒီးပှၤသုးဖိသၢဂၤန့ၣ်နီၤ ဟဲကၠီဝဲဒၣ်သုး ကျိန့ၣ်သၢခိၣ်နီၤ ဘျီဒ်န့ၣ်ကျိဆၣ်နီၤ ကျိဆၣ်ဒီးအဒၢန့ၣ် 12 ဖျၢၣ်နီၤ mobile phone န့ၣ်ခံဖျၢၣ်နီၤ ဘျီလက်ပစ်ဗုံးန့ၣ်တဖျၢၣ် ဒီးအဝဲန့ၣ်ကျိချံသ့ၣ်တဖၣ်ဒီဒူၣ်ဒီထၢမ့ၢ်နီၤ ဟဲကၠီၣ်ဝဲဒၣ်နီၤ. ဒ်န့ၣ်အသိးနီၤ လၢ KNU သုးက့ယဲၢ်ပှၤဘၣ်မူဘၣ်ဒါဘၣ်နီၤ တဲဒၣ်လၢနီၤ အဝဲပယီၤသုးသၢဂၤလၢအဟဲပာ်လီၤတၢ်စုကဝဲၤန့ၣ်နီၤ အဝဲသ့ၣ်တၢ်ပညိၣ်န့ၣ် အဲၣ်ဒိးထံၣ်ဘၣ်က့ၤဝဲဒၣ်နီၤ အဟံၣ်ဖိဃီဖိသ့ၣ်တဖၣ်နီၤ ဒီးလၢ KNLA တဖၣ်န့ၣ်နီၤ ကျဲးစၢးမၤစၢၤဝဲဒၣ်နီၤ ဒုးအီၣ်ဒုးအီကွၢ်ထွဲဝဲဒၣ်ဂ့ၤဂ့ၤဘၣ်ဘၣ်နီၤ. ဒီးပတဲလၢဒုးအီၣ်ဒုးအီကွၢ်ထွဲဂ့ၤဂ့ၤဘၣ်ဘၣ်န့ၣ် ပတနံၤညါအံၤပှၤဆှၢန့ၢ်ယၤ video န့ၣ် ထံၣ်ဝဲဒၣ်လၢအဝဲန့ၣ် ကီၢ်ပယီၤလၢထးခီတပၤနီၤ ပယီၤသုးမၤန့ၢ်ဝဲဒၣ် PDF သ့ၣ်တဖၣ်နီၤ မ့ၢ်ဝံၤန့ၣ် စၢဃာ်ဝဲဒၣ်စုလၢအလီၢ်ခံဘျီန့ၣ် ယီၢ်လီၤဝဲဒၣ်အခိၣ်သးဃံလၢဟီၣ်ခိၣ်လိၤဘျီန့ၣ် ထူတ့ၢ်လဲတ့ၢ်ဝဲဒၣ်အခိၣ်သးဃံဒီးတဲဝဲဒၣ်မ့ၢ်နီၤ နသးလီတၢ်သဘျ့ဧါနီၤ တဲအယ့ နတၢ်ပၢၢ်ဆၢနၢၤလံဧါနီၤ အရေးတော်ပုံအောင်ပြီလားနီၤ မ့ၢ်ဝံၤန့ၣ် ထူတ့ၢ်လဲတ့ၢ်ဝဲဒၣ်အီၤမ့ၢ်နီၤ. အဃိသတးန့ၣ် အဝဲသ့ၣ်မ့ၢ်ဖီၣ်န့ၢ်ပှၤန့ၣ်နီၤ တမၤဝဲဒၣ်ဒ်သိးပှၤကညီဘၣ်နီၤ မၤအၢမၤနးဝဲနီၤ အၢအၢနးနးနီၤ. ဒီးစးထီၣ်ဒၣ်လၢပယီၤသုးနီၤ အဝဲန့ၣ် ဟံးန့ၢ်ဆူၣ်တၢ်ဆိကမိၣ် 2021 February ထီၣ် 1 သီအနံၤန့ၣ်နီၤ ပယီၤသုးဖိဟဲပာ်လီၤအသးလၢ KNU နီၤ အဝဲန့ၣ် သုးက့ယဲၢ်အအိၣ်န့ၣ် အိၣ်အါထီၣ်ဝဲဒၣ်နီၤ တုၤဝဲဒၣ်လၢလါ January 6 သီန့ၣ်နီၤ ပှၤဟဲပာ်လီၤအသးန့ၣ် အိၣ်ဝဲဒၣ်အဂၤ 50 ညါနီၤ အဂၤ 50 ဒီးအါတက့ၢ်န့ၣ်နီၤ မ့ၢ်ဝဲဒၣ်အဝဲန့ၣ် စကခ နီၤ အဖီလာ်နီၤ သုးပယီၤသုးနီၤ စကခ အဖီလာ်သ့ၣ်တဖၣ်မ့ၢ်နီၤ အဃိသတးန့ၣ် ဟဲပာ်လီၤသးခဲလၢာ်ခဲဆ့လၢသုးက့ယဲၢ်န့ၣ် အိၣ်အဂၤ 50 မ့ၢ်နီၤ လၢတၢ်လီၢ်အဂၤသ့ၣ်ပာ်လီၤသးသ့ၣ်ကအိၣ်ဒံးယၤနီၤ. ဒီးလၢအပူၤကွံာ်တစှၤသီဘၣ်န့ၣ်နီၤ ပနၢ်ဟူဘၣ်တၢ်ကစီၣ်လၢပယီၤသုးခးသံဝဲဒၣ် BGF ခံဂၤမ့ၢ်ဧါနီၤ. မ့ၢ်ဝံၤန့ၣ် အဝဲသ့ၣ်တဲဒၣ်လၢ အတမ့ၢ်အခးသံဘၣ် တဲဒၣ်လၢအခးလိသးနံၣ်ထီၣ်သီလါထီၣ်သီ အခးလိသးကျိဒီးအခးဘၣ်ဒိဝဲ အဃိသတးန့ၣ် ယက့ၤတ့ၢ်န့ၣ် အန့ၣ်ပယီၤသုးဒီး BGF ကဲထီၣ်ဒၣ်ပယီၤသုးအဝဲန့ၣ် အ target shooting အလီၢ်နီၤ. Okay ဒီးတနွံညါအံၤနီၤ တနွံညါအံၤ လါထီၣ် 8 သီန့ၣ် တၢ်ကမၤဝဲဒၣ်နံၣ်ထီၣ်သီလၢ Lincoln Nebraska အဃိသတးန့ၣ် ယကလဲၤဟါမ့ၢ်နီၤ ဒီးယကလဲၤကၠီၣ်ဝဲဒၣ်နီၤ အဝဲန့ၣ်ဆ့ကၤသ့ၣ်တဖၣ်အံၤနီၤ ဒီးဆ့ကၤသ့ၣ်တဖၣ်အံၤကမၤစၢၤဝဲဒၣ်လၢနီၤ အဝဲန့ၣ်သိၣ်ဒူနီၤ ဒီးတကးဒံးဘၣ်န့ၣ်နီၤ ပှၤလၢမ့ၢ်သးအိၣ်ဟ့ၣ်ဝဲဒၣ် မ့ၢ်သးအိၣ်ဟ့ၣ်ဝဲဒၣ်တၢ်မၤစၢၤန့ၣ်နီၤ ယကပာ်ဝဲဒၣ်လၢပှၤကပှ့ၤဝဲဒၣ် drone အဂီၢ်နီၤ drone လၢအကွံာ်လီၤဝဲဒၣ်မ့ၣ်ပိၢ်အဂီၢ်မ့ၢ်နီၤ အဃိသတးန့ၣ် ထံၣ်ဝဲဒၣ်လၢဒီပုၢ်ဝဲၢ်အဟူးဂဲၤအိၣ်အဃိန့ၣ်နီၤ ယကဟ့ၣ်လီၤပာ်ဖှိၣ်သကိးမ့ၢ်နီၤ ဒီးအဝဲအံၤန့ၣ်မ့ၢ် တဘ့ၣ် 20 လီၤနီၤ. သရၣ်ဒိၣ်လွဲဖီထုးဖးသးဒီး KTG ဒီးက့ၤမၤသကိးတၢ်ဒီး NCA မ့ၢ်ဧါ, ဒီးနဆိကမိၣ်ပဲာ်ထံနီၤဖးဒ်လဲၣ်နီၤ. ယတသ့ၣ်ညါအဝဲန့ၣ် ဆၢန့ၢ်ယၤအဝဲန့ၣ်မ့ၢ် လၢပှၤလၢအအိၣ်လၢယ Facebook မ့ၢ်သ့ၣ်ညါဒီးဆၢန့ၢ်ယၤမ့ၢ်နီၤ. ဘၣ်မနုၤဃိလဲၣ် ယမ့ၢ်တဖးဘၣ် ယမ့ၢ်တသ့ၣ်ညါလီၤတံၢ်လီၤဆဲးအီၤဒ်န့ၣ်နီၤ, ယပဲာ်ထံနီၤဖးတဘၣ်စ့ၢ်ကီးဘၣ်မ့ၢ်ဧါနီၤ. အဃိသတးန့ၣ် ပနၢ်ဟူဘၣ်ဝဲဒၣ်လၢ အဝဲန့ၣ် တၢ်ကလုၢ်တခါနီၤ လၢပှၤကညီခိၣ်နၢ်လီၤမတၤမတၤဒ်န့ၣ် ပတတဲဘၣ်နီၤ. တဲဒၣ်လၢအဝဲန့ၣ် NCA ခိၣ်နၢ်န့ၣ် ပမၤသကိးတၢ်ကိးဂၤဒဲးလီၤ. တဲဒၣ်လၢအဝဲန့ၣ် ခိၣ်နၢ်လၢအတကဲ NCA ဘၣ်န့ၣ် အိၣ်ဖဲလဲၣ်နီၤ. အဃိသတးန့ၣ် တမံၤန့ၣ်နီၤ မ့ၢ်ဘၣ်တဲန့ၣ် ပဝဲခဲအံၤန့ၣ် ပ KNU န့ၣ် ပတၢ်ကွၢ်ကၢ်ဝဲဒၣ်လၢနီၤ ခိၣ်နၢ်သ့ၣ်တဖၣ်န့ၣ်နီၤ အကဲဝဲဒၣ်လၢ ခိၣ်နၢ်သ့ၣ်တဖၣ်စံးတၢ်န့ၣ် ခိၣ်နၢ်လၢအအိၣ်ဝဲဒၣ်လၢအဒိၣ်ကတၢၢ်န့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် sign လီၤဝဲဒၣ် NCA နီၤ. ဒီး sign လီၤဝဲအဆၢကတီၢ်န့ၣ်နီၤ တၢ်လၢ NCA န့ၣ်နီၤ အဝဲန့ၣ် ပယီၤသုးပာ်လီၤဝဲဒၣ်နီၤ လၢအဝဲသ့ၣ်အ benefit အဂီၢ်လီၤနီၤ. စံးတၢ်န့ၣ်လၢအဝဲသ့ၣ်အတၢ်ဘၣ်ဘျုးအဂီၢ်လီၤ. တမ့ၢ်ဝဲဒၣ်လၢကလုာ်ဒူၣ်အတၢ်ဘၣ်ဘျုးအဂီၢ်နီတစဲးဘၣ်နီၤ. လၢတၢ်န့ၣ်အဃိန့ၣ်နီၤ လၢတၢ်န့ၣ်အဃိန့ၣ် NCA တဝဲန့ၣ်နီၤ အတဂ့ၤနီတဘျီဘၣ်နီၤ အတဂ့ၤနီတဘျီဘၣ်နီၤ. အမံၤဟီဒ်န့ၣ်နီၤ nationwide ceasefire မ့ၢ်ဧါနီၤ cease arms, ceasefire နီၤ စံးတၢ်န့ၣ် တၢ်ပတုာ်တၢ်ခးလၢထံကီၢ်ဒီဘ့ၣ်နီၤ. ဘၣ်ဆၣ်ဒီးနမ့ၢ်ကွၢ်ဒၣ်ထံထံလၢအဝဲသ့ၣ်အတၢ်သိၣ်တၢ်သီတၢ်ဘျၢသ့ၣ် တၢ်လၢအပာ်လီၤဝဲသ့ၣ်မ့ၢ်ဂ့ၤ, ဒီးအတၢ်ဟူးတၢ်ဂဲၤသ့ၣ်န့ၣ်နီၤ တၢ်လၢအကကဲဘျုးဝဲဒၣ်နီၤ ကလုာ်ဒူၣ်လၢအနုာ်လီၤဝဲဒၣ်လၢ NCA န့ၣ် တအိၣ်ဘၣ်မ့ၢ်နီၤ. အဃိသတးန့ၣ် ခဲခဲအံၤဒ်န့ၣ် အမ့ၢ် ပခိၣ်နၢ်အီၤဒ်န့ၣ်နီၤ အမၤလၢ NCA လီၤ. ပတဲလၢပတမၤသကိးတၢ်ဒီးအဝဲသ့ၣ်ဘၣ်နာ်က့သ့ၣ် တလဲလဲန့ၣ် အဝဲသ့ၣ်ကဲ KNU အခိၣ်လီၤမ့ၢ်ဧါနီၤ. အဃိသတးန့ၣ် ပတၢ်န့ၣ် ပကတဲတၢ်လဲၤလီၤဖးသရၣ်နီၤ. ဒီး KNU အီၤဒ်န့ၣ် အဝဲသ့ၣ်အတၢ်ဃုထၢသ့ၣ်မတၤသ့ၣ်အီၤဒ်န့ၣ် အိၣ်ဝဲဒၣ်ဒ်လဲၣ် နထံၣ်ဝဲဒၣ်လၢ ခိၣ်နၢ်တဂၤလၢအကဲဝဲဒၣ်လၢအဝဲန့ၣ် ပှၤပၢၤလီၢ်ဆ့ၣ်နီၤန့ၣ် ကဲဝဲဒၣ်ဒီကၠိလီၤနီၤ. တလီၤဆီဒီးစီၤပၤဘၣ်နီၤ. တုၤလၢအမ့ၢ်တသံမ့ၢ်တဟါမၢ်ဘၣ်န့ၣ် အကဲဝဲဒၣ်လီၤနီၤ. အဃိသတးန့ၣ် တၢ်တခါန့ၣ်န့ၣ်နီၤ မ့ၢ်ဘၣ်တဲန့ၣ် တဘၣ်ဘျီးဘၣ်ဒါစ့ၢ်ဘၣ်နီၤ. အဝဲသ့ၣ်ဘၣ်က့ၤကွဲးက့ၤဝဲဒၣ်အဝဲန့ၣ် တၢ်တဲဆါခိၣ်သ့ၣ်သ့ၣ်လၢအခီၣ်ထံးနီၤ. ဘၣ်မနုၤဃိလဲၣ်နီၤ, တၢ်လၢပှၤတဂၤလၢ်လၢ်ဒၣ်ဝဲနီၤ မ့ၢ်ဟံးဃာ်ဝဲဒၣ်တၢ်စိကမီၤန့ၣ်နီၤ လၢအနံၣ်ယံာ်လါယံာ်န့ၣ် အဝဲန့ၣ် abuse ဝဲဒၣ် power မ့ၢ်နီၤ, ကလၤဝါကိးလၢ abuse power စံးတၢ်န့ၣ် သူကမၤဒၣ်တၢ်စိတၢ်ကမီၤသ့နီၤ. ဒီးအဂၤတမံၤန့ၣ်နီၤ ပကတဲတၢ်လၢအခိၣ်နူာ်လီၤကျးသ့ၣ်သ့ လၢတၢ်န့ၣ်အဃိန့ၣ်နီၤ အဝဲန့ၣ် တၢ်လၢခိၣ်နၢ်န့ၣ်နီၤ တၢ်ဆီတလဲကဘၣ်အိၣ်ဝဲဒၣ်နီၤ. ပှၤတဂၤလၢ်လၢ်လီၤနီၤ အိၣ်ဖဲန့ၣ်အနံၣ် 10 20 ဝဲဒ်န့ၣ်နီၤ လီၤကျးလၢာ်လံ. အဂၤတမံၤအီၤဒ်န့ၣ် အဝဲသ့ၣ် control ဃာ်မ့ၢ်နီၤ, ကယဲၢ်ပှၤလၢအအိၣ်လၢအဖီလာ်သ့ၣ် အဝဲသ့ၣ်ထိၣ်ကျိၣ်ထိၣ်စ့နီၤ ကဲမူကဲသကိးလံနီၤ. နကဆီတလဲန့ၣ် ကဲတၢ်ကီတၢ်ခဲတညီဘၣ်. အဒိပှၤမ့ၢ် vote ကဒီးသီဘျီဒၣ်လဲာ်န့ၣ်နီၤ တမ့ၢ်ဝဲဒၣ် တၢ်ဟ့ၣ်တၢ်ဖးဒ်သိး ပအိၣ်ဝဲဒၣ်လၢအမဲရကၤသ့ၣ်မတၤသ့ၣ်ဘၣ်နီၤ. ဒီး ခီဖျိဝဲဒၣ်လၢ အဝဲန့ၣ် တၢ်အိၣ်ဆီလီၤသူၣ် တၢ်အိၣ်သးကလုာ်ကလုာ်ဖီခိၣ်မ့ၢ်ဧါနီၤ, ပှၤထံဖိကီၢ်ဖိန့ၣ် အ ID အိၣ်ဧါ, အမှတ်ပုံတင်သ့ၣ်မတၤသ့ၣ်အိၣ်ဧါ, အိၣ်လၢကီၢ်ချၢတနီၤ အိၣ်လၢကီၢ်ဆၢတနီၤ အိၣ်လၢအဝဲန့ၣ် ဒဲကဝီၤတနီၤနီၤ, ကဟ့ၣ်တၢ်ဖးဒ်န့ၣ်န့ၣ်နီၤ တမ့ၢ်ဝဲဒၣ်လၢအကဲထီၣ်ညီဘၣ်မ့ၢ်ဧါနီၤ. အဃိသတးန့ၣ် အိၣ်ဒၣ်လၢကမံးတံာ်သ့ၣ်တဖၣ်ဟ့ၣ်တၢ်ဖးဒီး အဃိသတးန့ၣ်နီၤ အဝဲန့ၣ် တၢ်လၢပဒိၣ်တဖုနီၤ ယတတဲလၢအဝဲန့ၣ် specifically ယတတဲဝဲဒၣ်လၢလီၤတိၢ်လီၤဆီလၢ KNU ဘၣ်နာ်က့ ယကတဲပဒိၣ်ဖဲလဲၣ်ဖဲလဲၣ်တဖုအံၤန့ၣ်နီၤ အမ့ၢ်ဟံးဃာ်တၢ်စိကမီၤအနံၣ်ယံာ်လါယံာ်န့ၣ်နီၤ အကဲဝဲဒၣ်လၢ corrupt မ့ၢ်နီၤ, အဝဲန့ၣ် ကလၤဝါတဲဝဲဒၣ်လၢပကတဲတၢ်လဲၣ် တမ့ၢ်တတီလၢၤဘၣ်မ့ၢ်နီၤ, စံးတၢ်န့ၣ် အဝဲန့ၣ် အိၣ်ထဲပှၤကွၢ်မဲာ်လိာ်သး ဘၣ်မဲာ်လိာ်သးနီၤ, ပှၤ favor လိာ်သးဒ်န့ၣ်မ့ၢ်နီၤ. အဃိန့ၣ်ပတၢ်န့ၣ်နီၤ ခဲအံၤဒ်န့ၣ်နီၤ ပကျဲးစၢး ဘၣ်မနုၤဃိလဲၣ် ပအိၣ်လၢကီၢ်ချၢန့ၣ် ပတဲဧါနီၤ, ပှၤကွၢ်ပှၤတမုာ်ဘၣ်နီၤ, ပှၤတဲအီၤလၢသုအိၣ်လၢကီၢ်ချၢ သုတဲသုတမၤဘၣ်မနုၤမတၤ, နာ်က့သ့ၣ်န့ၣ်နီၤ အဝဲန့ၣ် ပှၤကိးဂၤဒဲးအသးအိၣ်ဝဲဒၣ်လၢ အထံလီၢ်ကီၢ်ပူၤတၢ်အိၣ်သးနီၤ, အစ့ဝံစါဝဲမ့ၢ်ဧါနီၤ, အသးအိၣ်ဝဲမ့ၢ်ဧါနီၤ, ကဲအထံကီၢ်လီၤမ့ၢ်ဧါ, လၢတၢ်န့ၣ်အဃိန့ၣ်နီၤ ပှၤတဲဝဲဒၣ်မ့ၢ်ဧါ, နာ်က့သ့ၣ် ဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ်နီၤ ပမၤလီၤမုၢ်လီၤဖးသးတသ့ဘၣ်နီၤ, ဒ်လဲၣ်ဒ်လဲၣ်ဂ့ၤန့ၣ် ပတ့စၢ်လီၤပသးတဟီၣ်တသ့ဘၣ်နီၤ. ဘၣ်မနုၤဃိလဲၣ်နီၤ ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပၢတၢ်ပြၢတၢ်နံၣ်အလါသ့ၣ်တဖၣ်န့ၣ် တ့ထီၣ်ဟံၣ်တ့ထီၣ်ဃီလၢဝ့ၢ်ဒိၣ် ခူဒိၣ်ဝ့ၢ်ဒိၣ်န့ၣ်နီၤ, အိၣ်ဘၣ်ဂ့ၤဂ့ၤဝါဝါန့ၣ်နီၤ, ဒီးအဒံၣ်အဖိသ့ၣ်တဖၣ်ထီၣ်ကၠိလၢထံဒိၣ်ကီၢ်လဲၢ်န့ၣ်နီၤ, တဲကျိာ်ဘၣ်အကလုာ်ကလုာ် ဘၣ်ဆၣ်ဒီးပှၤလၢအဝဲန့ၣ် အလီၤတိၢ်သ့ၣ်တဖၣ်မတၤလဲၣ်, ပှၤပတီၢ်မုၢ်ဖိလၢအအိၣ်ဝဲဒၣ်လၢထံလီၢ်ကီၢ်ပူၤ ပှၤထံဖိကီၢ်ဖိသ့ၣ်တဖၣ်နီၤ, လၢတၢ်န့ၣ်အဃိန့ၣ် ပမ့ၢ်တဲလၢအဝဲသ့ၣ်အဃိ ပမ့ၢ်တခဲဘၣ်န့ၣ် ပှၤလၢအကဘၣ်တၢ်ကီတၢ်ခဲန့ၣ် မ့ၢ်ဒၣ်ပှၤပတီၢ်မုၢ်ဖိနီၤ, ထံဖိကီၢ်ဖိသ့ၣ်တဖၣ်လီၤနီၤ. လၢတၢ်န့ၣ်အဃိန့ၣ်နီၤ ပသးမ့ၢ်တမံထွဲနာ်က့သ့ၣ် လၢပကွၢ်ဝဲဒၣ်နီၤ ပှၤဘၣ်ကီဘၣ်ခဲသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်နီၤ ပဒိသူၣ်ဒိသးနီၤ, ဘၣ်မနုၤဃိလဲၣ် တဘျီခါန့ၣ် ပဝဲပှၤကညီဖိအါတက့ၢ်နီၤ ဘၣ်ဃ့ၢ်မှံဟးဖျိးဘၣ်တူၢ်ဘၣ်တၢ်တမံၤဃီအဃိန့ၣ်နီၤ ပမၤသကိးဝဲဒၣ်မ့ၢ်နီၤ မ့ၢ်ဧါ. သရၣ်ဒိၣ်လွဲဖီကမၤသကိးတၢ်ဒီး NCA ခိၣ်နၢ်န့ၣ် တအိၣ်လၢယခိၣ်နူာ်ပူၤဘၣ်, ဘၣ်ဆၣ်အဝဲအဲၣ်ဒိးလဲၤမၤဃူမၤဖိးဝဲလီၤ. မၤဃူမၤဖိးဝဲမ့ၢ်တန့ၢ်ဘၣ်န့ၣ် ကမၤသကိး NCA တၢ်မၤဒ်ယတဆိကမိၣ်ဘၣ်. နာ်က့ခဲခဲအံၤန့ၣ်နီၤ ခိၣ်နၢ်သ့ၣ်တဖၣ်န့ၣ် အဝဲမ့ၢ်တဲလၢ NCA ဂ့ၤ ဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ် တၢ်ဒုးန့ၣ် အိၣ်ဝဲဒၣ်လၢ ဝဲန့ၣ်တၢ်လီၢ်ကီၢ်တီၤဒဲးလံမ့ၢ်ဧါနီၤ, အိၣ်လၢတၢ်လီၢ်ကီၢ်တီၤဒဲးလံ, ဒီးတကးဒံးဘၣ်န့ၣ်နီၤ လၢကညီကီၢ်စဲၣ်ပူၤန့ၣ်နီၤ တၢ်ဒုးတၢ်ယၤန့ၣ် အိၣ်ဝဲဒၣ်လၢနီၤ ဝဲန့ၣ် ကီၢ်ရ့ၣ်ကီၢ်ဘ့ၣ်ဒဲဃၣ်ဃၣ်န့ၣ် ပတဲဝဲဒၣ်သ့လၢန့ၣ် သုးက့နွံတဘ့ၣ်လီၤတအိၣ်ဘၣ်မ့ၢ်ဧါ. အဝဲန့ၣ်မ့ၢ်ဝဲဒၣ်ပတၢ်ဆၢမုၢ်လၢ်မ့ၢ်နီၤ. Okay နီၤ, ဒီးအဝဲန့ၣ်တၢ်ဂၤန့ၣ် ခဲခဲအံၤန့ၣ်နီၤ တၢ်ဆူးတၢ်ဆါလၢအမ့ၢ်ဝဲဒၣ် Omicron နီၤ, တၢ်ဆါဃၢ်တဝဲအံၤန့ၣ် ရၤလီၤသးန့ၣ်နီၤ အါထီၣ်ဝဲဒၣ်နီၤ, ပှၤဘၣ်ဝဲဒၣ် COVID-19 န့ၣ် တစှၤလီၤဒံးဘၣ်နီၤ. ပတပာ်သူၣ်ပာ်သးဘၣ်အဃိန့ၣ် ပဆိကမိၣ်လၢတၢ်ဆါဝဲအံၤလီၤမၢ်နီၤ. အဝဲန့ၣ်လၢယအိၣ်ဝ့ၢ်မၢ်ၡှဲဖဲအံၤန့ၣ် ပှၤဘၣ်ဝဲဒၣ် COVID-19 အ number န့ၣ် အါထီၣ်စ့ၢ်ကီး, ဒ်န့ၣ်အသိးလၢယိၤကီၢ်စ့ၢ်ကီး ပှၤဘၣ် number အါထီၣ်အဃိသတးန့ၣ် အဝဲသ့ၣ်ပတုာ်ဝဲဒၣ်တၢ်ကိးနုာ်အါထီၣ်ဝဲဒၣ်ပှၤကီၢ်ပယီၤဖိလၢကဟဲမၤတၢ်သ့ၣ်တဖၣ်နီၤ. လၢတၢ်န့ၣ်အဃိန့ၣ်နီၤ COVID-19 တၢ်ဆါဝဲအံၤန့ၣ်နီၤ ပဆဲးကသံၣ်ဒီသဒၢန့ၣ်နီၤ အဝဲန့ၣ် အါတက့ၢ်န့ၣ်နီၤ အမၤစၢၤ အကဲအီၤတၢ်မၤစၢၤ ဘၣ်ဆၣ်ဒီးပှၤစှၤဒံစှၤဂၤဆဲးကသံၣ်ဒီသဒၢန့ၣ်နီၤ side effect လၢအဘၣ်ကွၢ်ဆၢၣ်မဲာ်ဝဲဒၣ်အိၣ်မ့ၢ်နီၤ, ဒ်သိး လီၤဘှံးနီၤ, မၤဒ်သိးစုလီၤဘျ့ခီၣ်လီၤဘျ့ကန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်အိၣ်နီၤ. ပကတဲတၢ်လဲၣ်လၢအကထိကျါန့ၣ် တဂၤခံဂၤသ့ၣ်န့ၣ်အိၣ်မ့ၢ်နီၤ. ဒီးတၢ်ဂၤန့ၣ်နီၤ တၢ်လၢပကဒီသဒၢပသးဂီၤန့ၣ်န့ၣ်နီၤ ကသံၣ်သရၣ် recommend ဝဲဒၣ် ပှၤအီဝဲဒၣ် vitamin C နီၤ, vitamin C အဃိသတးန့ၣ်နီၤ သုပှ့ၤအီန့ၢ်ဝဲဒၣ်ကသံၣ်ဂံၢ်ဘါသ့ၣ်တဖၣ်နီၤ. တၢ်လၢကသံၣ်ဂံၢ်ဘါသ့ၣ်တဖၣ်န့ၣ် အဝဲမၤဆူၣ်ထီၣ်ဝဲဒၣ်နဂံၢ်တြီဆၢအတဟီၣ်နီၤ. အဃိသတးန့ၣ် တၢ်ဆူးတၢ်ဆါမ့ၢ်မၤဘၣ်နၤဒၣ်လဲာ် နမိၢ်ပှၢ်န့ၣ် အတူၢ်ဝဲဒၣ်ကကဲအဂီၢ်မ့ၢ်နီၤ. အဃိသတးန့ၣ် အိၣ်ဒၣ်လီၤလၢယက recommend သုဒ်န့ၣ်လီၤနီၤ. တၢ်ဘျုးဒိၣ်မးနီၤ. ဒီးကလဲၤဝဲဒၣ်လၢခံန့ၣ်နီၤ ကလဲၤဝဲဒၣ်လၢထံဒိၣ်ကီၢ်လဲၢ်တၢ်ကစီၣ်သ့ၣ်တဖၣ်နီၤ. အမဲရကၤဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂၢၢ်နီၤ နးနးကလဲာ် ဒ်န့ၣ်အသိးနီၤ ထံကီၢ်လၢအဝဲန့ၣ် ပှၤကမျၢၢ်တဝဲပူထီၣ်ဒီးအဝဲန့ၣ် ပကတဲတၢ်လဲၣ် မၤဟးဂူာ်ဟးဂီၤတၢ်နီၤ လၢ Kazakhstan န့ၣ် ကဲထီၣ်ဝဲဒၣ် အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သ့န့ၣ်လီၤ. I don't like only why our people love to fight each other. If we are good leader, we can be united and fight against enemy. If we do this, look like lion eat buffalo and buffalo don't help their friend. လၢကယၤကီၢ်န့ၣ် ကဘီယူၤဟဲထီၣ်မး Merry Christmas လဲၤပအိၣ်လၢနံၣ်ထီၣ်သီလံဒီး Okay လဲၤဝဲဒၣ်တၢ်ကစီၣ်လၢခံတခါနီၤ မၤတပ့ၢ်ယၤဘၣ်တနံၤညါအံၤန့ၣ် နကွၢ်ယမဲာ်ချံန့ၣ်သ့ၣ်ညါလီၤ. Okay ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ် အိၣ်ခိးဒိ